နံၤညါတိၢ်လီၤသးလၢအဲၣ်နံၣ်နီၤ, အဲၣ်နံၣ်လီၤဟဲလီၤဟးလၢဘဲကျိးမး, န့ၣ်လဲၤဖံအိၣ်, ဟဲဖံအိၣ်လၢဖံအိၣ်တကိးဒီး, ခမူ, လဲၤစ့ဟဲဒီး, ဟဲအၢဟဲ, န့ၣ် ကဲအဲၣ်နံၣ်ဟဲလီၤသးဝံၣ်ဒၣ်မး, ဟဲလီၤသးဝံၣ်ဒီးသးဝံၣ်ခါဖၢ, ခါဖၢ, sorry လီၤ baby, လၢယဖံအီၤဒုးဟဲသးဝံၣ်ဒၣ်လၢယိၤနီၤ, ယိၤဒီးသးဝံၣ်မဟါဖျၢၣ်မ့ၢ်ဧါဖံ, ဖဲပတ့ဖျၢၣ်န့ၣ် အတကိးဟဲ, မ့ၢ်လီၤအါလီၤတကိးမး, တကိးခံဂၤ ခဲန့ၣ်ဒုး, အနံၣ်လၢဖံအိၣ်ကဲ ကသးဝံၣ်အါလီၤမးနီၤ, လၢန့ၣ် ကဖီၣ်န့ၢ်အီၤတၢ်ကလုၢ်မး, တၢ်ခံးညါ, ပှၤဟဲထီဘိဒီး န့ၣ်, န့ၣ်, အတၢ်မူပူၤဘီၣ်တစဲး, လီၤဃဲနီၤ, ဟဲမၤတၢ်သးဝံၣ်ခံဂၤလၢာ်လီၤနီၤ, ယတၢ်ခံဂၤလၢာ်လီၤ, ခဲဒ့အါလီၤပၠးတဖျၢၣ် အဒီပုၢ်ဝဲၢ်, ဒ့မုၣ်တဂၤကၠီတဂၤမးနီၤ, အနီတဂၤပုၢ်တဂၤ, မွဲမွဲမွဲ, မွဲဝဲမွဲဝဲ, ခဲခဲန့ၣ်, အနီၢ်က့ၤသးဝံၣ်ဆိမးနီၤ, အဒ့ဖိသးဝံၣ်ဆိဧါ, ထံၣ်လိာ်သးမ့ၢ်ကဲ, ဖဲန့ၣ်ဘှီဘၣ်တၢ်ဒ့နီၤ, ဖဲန့ၣ်သကိးဟဲလီၤ, သကိးဒီးဘဲကျိးလဲၤလီၤမ့ၢ်, ဘဲကျိးလဲၤလီၤမ့ၢ်, ဘဲကျိး ဘၣ်သးထံၣ်နၤနီၤ, ဘၣ်သးထံၣ်အီၤ, ที่ฉันไม่เคยรับรู้มาก่อนเลย ว่ามีคนอีกคนที่เธอซ่อนไว้ในใจ เจ็บปวดกว่าการบอกลาครั้งนี้ คือยอมเป็นควาย แต่เธอยังบอกลา หรือเพราะว่ารู้ดีว่ามันคงได้แค่ฝัน มันจะจำเรื่องราวที่ยังฝังใจ เจ็บ ခဲန့ၣ်ဒုးဝဲသးဝံၣ်အဝံၤလံ က့ၤကနၣ်က့ၤမး, ကစၢ်ကပၢၤလီၤတကဲလၢန့ၣ်, ကပၢၤလီၤတၢ်ကိးဒုး, လီၤဘှံးတစဲးဝဲနီၤဖံနီၤ, တၢ်သးဝံၣ်ထီၣ်ယါဒုးလီၤဘှံးဒိၣ်ကဲး ခဲန့ၣ်ဒုး ဟဲအါလီၤလံတဂၤ, မၢသံသိလီၤနပှၤ, နပှၤမၢသံသိလီၤ, မၢမး, ယပျံၤတဲာ်, ခဲအံၤတဖျၢၣ်ဒုးဘၣ်က့ၤအဲၣ်နံၣ်နီၤ, ခဲအံၤတဖျၢၣ်ဒုးဝံၤလံမး ခဲ ပကစးလၢ sorry လီၤ baby, စးလီၤ, ပကထံၣ်ဘၣ် ပဒ့မုၣ်အဲၣ်နံၤသးဝံၣ်ဧါနီၤ, ဆိကတၢၢ်တဘျီလီၤမး, ယမ့ၢ်ဒိဖျါ ယဒိမုၢ်လၢယတကိးလီၤနံၤလၢယပၢ်တၢ်န့ၣ် Hi. Sorry baby. Okay, okay. ယ copy န့ၣ်နၤ. Sorry baby. လၢန့ၣ် ကၠီမံလံ ကၠီ ဒ့ဒ့, ဒ့ဒ့အိၣ်ခိးဒီးဒ့ဒ့မံလံဒီး. ပှၤအဘ့ဝ့ၤဖိမံတကဲဒီးလၢန့ၣ်, ဘ့ဝ့ၤဖိတၢ်မံတၢ်ဂဲၤဒီးလံ. မံနၤက့ယၤဒ်သိးယၤ တၢ်ကညီယၤတဂ့ၤ ဂ့ၤယၤတကျ့ဒံး.